လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, ဒီပုၢ်ဒီဝဲၢ်သ့ၣ်တဂီၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢ Thairath Online ကဲဝဲဒၣ်တၢ်ကစီၣ်လၢဘၣ်ဃးလိာ်အသးဒီး Hamas အခိၣ်လဲၤသံဝဲဒၣ်လၢ Iran အကီၢ်ပူၤအတၢ်ကစီၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး Thairath Online ကွဲးလီၤဝဲဒၣ် အခိၣ်တီတဲဝဲဒၣ် ลือหึง ผู้นำสูงสุดอิหร่านสั่งโจมตีอิสราเอลแล้ว ล้างแค้นสังหารฮานีเยห์ တဲဝဲဒၣ်လၢတၢ်လၢ ลือหึง န့ၣ် သီၣ်ထီၣ်တဲထီၣ် အခီပညီန့ၣ်ဒုး confirm ဒုးတ confirm ဒံးဘၣ် ลือหึง တၢ်လီၤ. သီၣ်ထီၣ် ဘၣ်တဘၣ်ဒုးတၢ်ကလုၢ်ဒုးလီၤလံ တဲဝဲဒၣ်လၢ Iran အခိၣ်ဒိၣ်ကတၢၢ်, တၢ်လၢ Iran အခိၣ်ဒိၣ်ကတၢၢ်န့ၣ် ဒ်သိးယတဲပၠးတ့ၢ်လံတံၤသကိးလၢညါလီၤ. တမ့ၢ် Prime Minister လၢအဝဲဒၣ်ထီၣ်က့ၤဝဲဒၣ်အသီသံၣ်ဘှဲလၢပှၤဃုထၢအီၤဖဲအပူၤကွံာ်တဂၤအံၤတမ့ၢ်ဘၣ်. အဝဲဒၣ်ဒိၣ်န့ၢ်ဒံး Prime Minister ဒံး တၢ်တဂၤန့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢ Iran ကဘၣ်ခးဝဲဒၣ်အံၣ်စရ့လးန့ၣ်လီၤ. အတၢ်ကခးဝဲဒၣ်အံၣ်စရ့လးအံၤန့ၣ် မ့ၢ်ဝဲဒၣ်တၢ်မၤကၣ်န့ၢ်ခဲးက့ၤဝဲလၢ Haniyeh အတၢ်သံတဘျီညါအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲတဂီၤညါအံၤလီၤ. ဖဲ 1 သီ 2024 ဂီၤခီ 5 နၣ်ရံၣ် 45 ပနံးန့ၣ်လီၤ. ဒီးပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ်ပှၤဘၣ်မူဘၣ်ဒါလၢ Iran အကီၢ်သၢဂၤ အဝဲပာ်ဖျါထီၣ်ဝဲဒၣ်လၢပဒိးန့ၢ်ဘၣ်တၢ်ကလုၢ် လၢပကဘၣ်ခးအံၣ်စရ့လးလီၤ. ပကဘၣ်မၤခဲး ပကဘၣ်မၤ ပကတဲဒ်လဲၣ် မၤကၣ်ကဒါက့ၤ အံၣ်စရ့လး ခီဖျိလၢအဝဲမၤသံဝဲဒၣ် Haniyeh န့ၣ်လီၤ. အဝဲန့ၣ်ဒီးတၢ်ကစီၣ်အခိၣ်တီန့ၣ်ဒုးကွဲးဝဲဒၣ်ကကန့ၣ် ဝံၤဘျီန့ၣ် တၢ်ကစီၣ်အခီၣ်ထံးခီၣ်ဘိခီန့ၣ်ဒီး Thairath Online လဲၤဟံးန့ၢ်ဝဲဒၣ်လၢ New York Times တဘျီကဒီး New York Times န့ၣ် အဝဲပာ်ဖျါထီၣ်ဝဲဒၣ် တဲဝဲဒၣ် Iran ပှၤဘၣ်မူဘၣ်ဒါသၢဂၤ အဝဲစံးဝဲဒၣ်လၢ Ayatollah Ali Khamenei ဒ်သိးဒီးယတဲဖဲမုၢ်ကီၢ်န့ၣ် အဝဲမ့ၢ်ပှၤအခိၣ်ဒိၣ်ကတၢၢ်လၢ Iran အကီၢ်တဂၤအံၤန့ၣ် ဟ့ၣ်လီၤတၢ်ကလုၢ်လံ လၢ Iran ကဘၣ်ခးအံၣ်စရ့လးလိၤလိၤလီၤ. တဘၣ်မ့ၢ်လၢခးတပျံၤခးတပျၢ် ခးတရူးခး မဒုမတၤကၢ်ဒ်တမ့ၢ်ဘၣ် ဘၣ်ခးလိၤလိၤလီၤ. တၢ်ခးလိၤလိၤဝဲအံၤန့ၣ် တဲဝဲဒၣ်ဒ်သိးဒီး ကမၤကၣ်န့ၢ်ခဲး ကမၤန့ၢ်ခဲး မၤသံန့ၢ်ခဲးက့ၤဝဲဒၣ် Haniyeh အတၢ်သံတဘျီညါအံၤန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ်ဒီး တၢ်လၢ Haniyeh န့ၣ် အဝဲကလဲၤဝဲဒၣ်လၢ Iran အ Prime Minister အသီ ကကဲထီၣ်ဘၣ်ဝဲဒၣ် ကကဲထီၣ်ဘၣ်အမိၢ် ဘၣ်ဆၣ်သနာ်က့ဒီးန့ၣ်ဒီး အဝဲ တၢ်ကစီၣ်တဲဝဲဒၣ်လၢမ့ၢ်ပှၤလဲၤသ့ၣ်ညါချုးဆိအတၢ်ကလဲၤသ့ၣ်ညါဘၣ် ပှၤခးသံကွံာ်အတၢ်သံဘၣ်. အဃိသတးဒီးန့ၣ်ဒီး အတၢ်သံန့ၣ် ကဲထီၣ်ဝဲဒၣ်လၢ Iran အကီၢ်ပူၤန့ၣ်လီၤ. ပှၤဘၣ်မူဘၣ်ဒါသၢဂၤအံၤန့ၣ် သၢဂၤအကျါခံဂၤ အဝဲမ့ၢ်ဝဲဒၣ် အံၣ်စလၣ် အတၢ်ဒီသဒၢအသုး အဝဲပာ်ဖျါထီၣ်ဝဲဒၣ်လၢ Ayatollah Ali Khamenei န့ၣ် ဟ့ၣ်လီၤဝဲဒၣ်တၢ်ကလုၢ်ဖဲအဝဲအိၣ်ဖှိၣ်ဝဲဒၣ် သၢတူၢ်ကလာ်ဂ့ၢ်ဂီၢ်အူအတၢ်အိၣ်ဖှိၣ် လၢ Iran အကီၢ်တၢ်အိၣ်ဖှိၣ်အပတီၢ်ထီကတၢၢ်လီၤ တဲဝဲ ဖဲလါထီၣ် 31 သီဖဲမဟါတနံၤ အတၢ်အိၣ်ဖှိၣ်န့ၣ် ကဲထီၣ်ဝဲဒၣ်အသးဖဲ Ismail Haniyeh သံဝဲဒၣ်ဝံၤ တယံာ်တမီၢ်ဘၣ်န့ၣ်လီၤ. Iran ခိၣ်ဒိၣ်ကတၢၢ် Ayatollah Ali Khamenei န့ၣ်ဒီး ကိးဝဲဒၣ်တၢ်အိၣ်ဖှိၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤလၢကခး ကမၤကၣ်က့ၤဝဲအံၣ်စရ့လးန့ၣ်လီၤ. ဝံၤဘျီန့ၣ်ဒီး တဲဝဲတၢ်ကစီၣ်န့ၣ်ဒီး ကွဲးဝဲတုၤလၢဆၢကတီၢ်နၣ်ရံၣ်ခဲခါအံၤမးန့ၣ် လၢအံၣ်စရ့လးတကပၤဒုး တဟဲအၢၣ်လီၤတၢ်နီတမံၤဘၣ် လၢအဝဲမၤသံ Ismail Haniyeh ဧါ တမၤသံဘၣ် တပာ်ဖျါဝဲဒၣ်တၢ်နီတမံၤဘၣ်. ဘၣ်ဆၣ်သနာ်က့ဒီးန့ၣ်ဒုး မ့မ့ၢ်လၢ Iran ဒီးလၢ Hamas တကပၤန့ၣ်ဒုး အဝဲပၢၤအၢပၢၤသီဆိအံၣ်စရ့လးလံ တဲဝဲဒၣ်လၢအဝဲအံၤဒုး တမ့ၢ်ပှၤဂၤတၢ်မၤဘၣ်, ကဘၣ်မ့ၢ်အံၣ်စရ့လးအတၢ်မၤသံ Haniyeh တီတီလီၤ တဲဝဲဒၣ်. တမံၤဂ့ၤတလါဂ့ၤ တၢ်ကစီၣ်ကွဲးကဒီးဝဲဒၣ်တဲဝဲ ဖဲအလါ 10 အတီၢ်ပူၤ စးထီၣ်လၢ Hamas လဲၤနုာ်လီၤခးဝဲဒၣ်အံၣ်စရ့လးန့ၣ် ဖဲန့ၣ်န့ၣ်ဒီး ပထံၣ်ဘၣ်လၢ Iran သနာ်က့ လၢအံၣ်စရ့လးမၤကၣ်ကဒါက့ၤ အဝဲဒၣ် Hamas ဝံၤဘျီန့ၣ်ဒီး Iran သနာ်က့ အဝဲဒၣ် ဒုးအိၣ်ထီၣ်ဝဲဒၣ်တၢ်ဆီၣ်သနံးလၢကျဲအဘိဘိ လၢအံၣ်စရ့လးအဂီၢ်လီၤ. ဘၣ်မနုၤအဃိသတးလဲၣ် အဝဲဆီၣ်ထွဲဝဲဒၣ်ပှၤလၢအကွၢ်အံၣ်စရ့လးတမုာ်ဘၣ်သ့ၣ်တဖၣ်န့ၣ် လၢကျိချံမျိာ်သၣ်လၢတၢ်စုကဝဲၤပတီၢ်ထီသ့ၣ်တဖၣ် ဒ်သိးဒီး ကမၤဆူၣ်ထီၣ်ဝဲဒၣ်တၢ်ဒုးဒီးအံၣ်စရ့လး တဲဝဲဒၣ်ကန့ၣ်န့ၣ် ဒ်သိးဒီးအဝဲ အံၣ်စရ့လးကပတုာ်ကွံာ်တၢ်ခးဝဲဒၣ်လၢ Gaza အဂီၢ်န့ၣ် ဘၣ်ဆၣ်သနာ်က့ဒီးတဲဝဲဒၣ် အတၢ်ဂုာ်ကျဲးစၢးသ့ၣ်တဖၣ်န့ၣ် တကဲထီၣ်ပာ်ထီဘၣ်. အံၣ်စရ့လးလဲၤဆူမဲာ်ညါ ခးဒၣ်တၢ် Gaza ရုၢ်ရုၢ် တုၤလၢမုၢ်မဆါတနံၤညါအံၤန့ၣ်လီၤ. အတၢ်ဆီၣ်ထွဲဝဲဒၣ် ပှၤလၢအကွၢ်အံၣ်စရ့လးတမုာ်ဘၣ်သ့ၣ်တဖၣ်န့ၣ်ဒီး အမၤဝဲဒၣ်သ့သ့ဘၣ်ဘၣ်က့လီၤ တဲဝဲ, အတၢ်ဆီၣ်ထွဲန့ၣ် တဘၣ်ဒိဘၣ်ထံးအနီၢ်ကစၢ်ဒၣ်ဝဲဘၣ်. ခီပညီမ့ၢ်ဘၣ်ဒိဘၣ်ထံးဒီး ဘၣ်ဒိဘၣ်ထံးပှၤလၢအလဲၤခးဝဲဒၣ်အံၣ်စရ့လးသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ကကးအံၤ တဲဝဲဒၣ်လၢဖဲလါအ့ဖြ့ၣ် ဖဲအပူၤကွံာ်န့ၣ်ဒီး ပထံၣ်ဘၣ်လၢ Iran သနာ်က့ အဝဲမၤကၣ်ကဒါက့ၤဝဲ အံၣ်စရ့လး ခီဖျိလၢခးဃီၤဝဲဒၣ် ကျိချံမျိာ်သၣ် missile ဒီး drone အဘ့ၣ်လၢအကယၤသ့ၣ်တဖၣ် မၤကၣ်ကဒါက့ၤအံၣ်စရ့လးဖဲန့ၣ်တဘျီလံ. ဖဲန့ၣ်န့ၣ်ဒီး အံၣ်စရ့လးလဲၤခးသံဝဲဒၣ် Iran အသုးခိၣ်ဖးဒိၣ်တဘျုးဂၤညါ လၢ Damascus လၢ Syria ကီၢ်ပူၤ ဖဲန့ၣ်န့ၣ်ဒီး တၢ်ကစီၣ်န့ၣ် ယတဲပၠးဂ့ၤတံၤသကိးသ့ၣ်တဖၣ်လံ. ဘၣ်ဆၣ်သနာ်က့ဒီး တဲဝဲဒၣ် Iran အတၢ်မၤကၣ်တဘျီန့ၣ်ဒီး ကျိချံမျိာ်သၣ်သ့ၣ်တဖၣ်န့ၣ် ဘၣ်တၢ်ခးလီၤတဲာ်ကွံာ် လၢတၢ်ဘၢၣ်တီၤလၢကလံၤကျါန့ၣ် ဘူးကလၢာ်ဃီ တဲဝဲဒၣ်ကကးန့ၣ်. အဃိသတးဒီးအကျိချံလၢလဲၤတုၤက့ၤဝဲဒၣ်လၢအံၣ်စရ့လးကီၢ်သ့ၣ်တဖၣ်န့ၣ် အဂံၢ်အဘါတအိၣ်ထဲန့ၣ်တၢ်လၢၤဘၣ်, ဒုးကဲထီၣ်တၢ်ဟးဂူာ်ဟးဂီၤ တဒိၣ်ဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ကကးအံၤ, တုၤလၢဆၢကတီၢ်နၣ်ရံၣ်ခဲခါအံၤန့ၣ် Iran ဒုးတၢ်ကလုၢ်လီၤလံလၢကမၤကၣ်ကဒါက့ၤအံၣ်စရ့လး, ဘၣ်ဆၣ်သနာ်က့ မ့ၢ်ကမၤကၣ်ဝဲဒၣ်လၢကျဲကကးလဲၣ်န့ၣ်ဒီး တဘၣ်တၢ်သ့ၣ်ညါဝဲဒၣ်ဘၣ်. မ့ၢ်ကမၤဝဲဒၣ်ဒ်သိးလၢညါန့ၣ်ဧါ, အခီပညီန့ၣ်ဒီး ခးဃီၤဝဲဒၣ်ကျိချံမျိာ်သၣ်သ့ၣ်တဖၣ်န့ၣ် ထူးထါထူးထါထူးထါ ပကတဲတ့ၢ်မးလၢ တမုၢ်လၢ်ဝဲဒၣ်လၢကကဲထီၣ်တၢ်ဟးဂူာ်ဟးဂီၤဒိၣ်ဒိၣ်မုၢ်မုၢ် လၢအံၣ်စရ့လးအဖီခိၣ်ဘၣ်ဧါ, တမံၤဂ့ၤတလၢ်ဂ့ၤခီန့ၣ်ဒုး တဲဝဲဒၣ်အကျိၤအကျဲဒုးအိၣ်ခံဘိသၢဘိညါလၢ Iran အဂီၢ်န့ၣ် ကခးဝဲဒၣ်လိၤလိၤလၢအံၣ်စရ့လးကီၢ်ဒ်သိးဒီး လါအ့ဖြ့ၣ်ဖဲအပူၤကွံာ်ဧါ, မ့တမ့ၢ်ဘၣ်ခီန့ၣ်ဒီး ကဆၢသၢကဒီးဝဲ အခ့အပှၤ ဒ်အမ့ၢ် Houthi ဧါ ဒ်အမ့ၢ် အဝဲဒၣ်မတၤဒုလီၤ အဝဲပှၤဒုးတၢ်စီဆှံသ့ၣ်တဖၣ် Hamas သ့ၣ်တဖၣ် Hezbollah သ့ၣ်တဖၣ်န့ၣ်ဧါ, တဲတဘၣ်ဒံးဘၣ်န့ၣ်လီၤ. တမံၤဂ့ၤတလၢ်ဂ့ၤ တဲဝဲဒၣ် တၢ်ကစီၣ်ကွဲးဝဲဒၣ်လၢကတၢၢ်န့ၣ် တၢ်မၤကၣ်ဒုးကဘၣ်ကဲထီၣ်လီၤတံၢ်, ကဘၣ်ကဲထီၣ်လီၤတံၢ်ဘၣ်မနုၤအဃိသတးလဲၣ် Ayatollah Ali Khamenei တၢ်ကလုၢ်လီၤလံ. အဃိသတးဒီးန့ၣ် တဲဝဲဒၣ် တုၤမ့ၢ်လၢတၢ်ကလုၢ်လီၤဘျီန့ၣ်ဒီး တၢ်မၤကၣ်န့ၣ် ကဘၣ်အိၣ်လီၤ. အခီပညီန့ၣ်ဒီး အဲၣ်ဒိးတဲဝဲဒၣ်လၢတၢ်သွံၣ်န့ၣ် ကဘၣ်လီၤက့ၤဝဲဒၣ်လၢတၢ်သွံၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်တၢ်သံအဝဲအံၤန့ၣ် ကဲထီၣ်လၢ Iran အကီၢ်, အဃိသတးဒီးန့ၣ် တဲဝဲဒၣ်အဝဲအံၤ မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤ ပြဿနာ ဖးဒိၣ်တခါလၢအံၣ်စရ့လး မ့ၢ်ပှၤလၢအစးထီၣ်ဝဲဒၣ်လံန့ၣ်လီၤ. အခီပညီန့ၣ်ဒီး အံၣ်စရ့လးစးထီၣ်လံဒုး ပကဘၣ်မၤကတၢၢ်န့ၢ်က့ၤအီၤ, အဲၣ်ဒိးတဲဝဲဒၣ်ကကန့ၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်လီၤ. ဒ်သိးယတဲဖဲမုၢ်ကီၢ်န့ၣ် အခီၣ်ထံးခီၣ်ဘိန့ၣ်ဒီး ဟဲဝဲဒၣ်လၢ New York Times တဘျီကဒီးန့ၣ်လီၤ. အဃိသတးန့ၣ်ဒီး တၢ်ဂ့ၢ်တၢ်ကျိၤတခါအံၤ ဆိကမိၣ်သးလၢ ပကဘၣ်ခိးကွၢ်ကဒီးလီၤ. မ့ၢ်လၢ Iran န့ၣ် ကမၤဝဲဒၣ်အမျိုးအစားကလဲၣ်, မ့ၢ်မၤဝဲဒၣ်ဒ်သိးဒီးလါအ့ဖြ့ၣ်ဖဲအပူၤကွံာ်န့ၣ် တၢ်တခါန့ၣ် အံၣ်စရ့လး တဘၣ်ယိၣ်တၢ်ဘၣ်. ဘၣ်မနုၤအဃိသတးလဲၣ် ပနၢ်ဟူအဘျီတစှၤလံဘၣ်. လၢတၢ်ဘံဘူမ့ၢ်ကဲထီၣ်လၢ Iran ဒီးအံၣ်စရ့လးအဘၢၣ်စၢၤန့ၣ် ပထံၣ်လၢ Iran န့ၣ် ကအုကကွၢ်ထီဘိလီၤလၢကမၤနၤ, ကမၤနၤ, ကမၤနၤဖဲန့ၣ်န့ၣ်လဲၣ်. ကတၢၢ်ကတၢၢ်န့ၣ်ဒီး မၤစ့ဝဲဒၣ်ဒိၣ်ခိၣ်ဒိၣ်ဆံး, မၤဝဲဒၣ်ဒိၣ်ခိၣ်ဒိၣ်ဆံး, အတၢ်န့ၣ် ပကတဲကလဲၣ်ခီလဲၣ် ပှၤတနီၤနီၤဒုးအိၣ်ခိးကွၢ်လံာ်လူၤလံအပၢၤအီၤ ဒ်ပှဲၤကံပှဲၤကီမၤတခီ, မၤတုၤလၢအလီၤဘျးကွံာ်တကပၤန့ၣ် တနီၤနီၤတဲဝဲဒၣ်ကန့ၣ် ဒီးတထံၣ်ဘၣ်အပတီၢ်တုၤန့ၣ်ဒီးတအိၣ်လီၤက့ဘၣ်နၤ, ဒီးမ့ၢ်ဘၣ်ကွၢ်ကဒီးတခါဒီးနၤ အဝဲတၢ်လၢ Iran အကီၢ်န့ၣ်တၢ် အဝဲဘၣ်တၢ် boycott အီၤ လၢကီၢ်မုၢ်နုာ်သ့ၣ်တဖၣ် ကျဲအဘိဘိအဃိသတးဒီးန့ၣ်ဒီး အမုၢ်ကျိၤဝဲၤကွာ်န့ၣ် တမ့ၢ်လၢအတၢ်အဆင်ကပံးထဲထဲန့ၣ်တၢ်က့ဘၣ်. အဃိန့ၣ် ဆိကမိၣ်မ့ၢ်အိးထီၣ်ဘၣ်ပူၤတၢ်ဒုးအမဲာ်သၣ်န့ၣ်ဒုး ကျိၣ်စ့ဒုးကလၢၤဖးအါ, ဒ်သိးဒီးအံၣ်စရ့လးတပျံၤဝဲဒၣ် Hamas န့ၣ် စ့လၢာ်စှၤဝဲလဲၣ် ပှၤတဂၤ, ဘၣ်ဆၣ်သနာ်က့ဒီး အဝဲမ့ၢ်ဝဲဒၣ်ပှၤတဖုလၢ ပကတဲတ့ၢ်မးလၢမ့ၢ်လဲၤမၤန့ၢ်ကျိၣ်လဲၤမၤန့ၢ်စ့ကဲလဲၣ်သ့ၣ်ညါဘၣ်, ဘၣ်ဆၣ်သနာ်က့ဒီး ဒ်သ့ၣ်ညါတနီၤန့ၣ်ဒုး အမဲရကၤမ့ၢ်ပှၤလၢအဆီၣ်ထွဲအီၤကစီဒီ မ့မ့ၢ်လၢပှၤဂုၤပှၤဂၤခီန့ၣ် တၢ်ဆီၣ်ထွဲအီၤထဲလဲၣ် ဒုးပတဲတဘၣ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ် တဂီၤညါအံၤ တၢ်ကစီၣ်လၢ Iran တကပၤဟဲပာ်ဖျါထီၣ်ဝဲဒၣ်လံ လၢပကဘၣ်မၤကၣ်ကဒါက့ၤ အံၣ်စရ့လးခီဖျိလၢ Ismail Haniyeh အတၢ်သံတဘျီညါအံၤသပှၢ်ကတၢၢ်န့ၣ်လီၤ. ပကဘၣ်အိၣ်ခိးကွၢ်ကဒါက့ၤ မ့ၢ်အဝဲဒၣ် အတၢ်ဂဲၤကလံၣ်ပၣ်ကဝံၤတဘျီညါအံၤ ကမၤဝဲဒၣ်အပိၢ်စၢ်ဒ်လဲၣ် ကမၤဝဲဒၣ် ဒိၣ်ဒိၣ်မုၢ်မုၢ်ထဲလဲၣ် လီၤပျံၤလီၤဖုးထဲလဲၣ် ပတဲတဘၣ်ဘၣ်. ပကဘၣ်အိၣ်ခိးကွၢ်ကဒါက့ၤန့ၣ်လီၤ. တမံၤဂ့ၤတလၢ်ဂ့ၤ ယဆိကမိၣ်သး အမ့ၢ်ခးဃီၤအံၣ်စရ့လးသပှၢ်ကတၢၢ်ဒီး တၢ်ကစီၣ်ကဘၣ်ဟးထီၣ်ဒၣ်ဃီ. ဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.